လၢညါခါယဆိကမိၣ်လၢဟဲဒ်အံၤန့ၣ် ကဘီကညီထီၣ်ဘၣ်ယၤန့ၣ်မ့ၢ်နီၤ, နဟဲတုၤလီၤန့ၣ် နကတူၢ်ဘၣ်လၢယဘၣ်မၤတၢ်ညါ, ယဘၣ်ဂုာ်ကျဲးစၢးညါ, အဝဲန့ၣ်န့ၣ် normal လီၤမ့ၢ်နီၤ. Hello အိၣ်မူယိယိဖိနီၢ်မ့ၢ်နီၤ, တနံၤညါအံၤကတဲဘၣ်ဃးဒီး ပဟဲအိၣ်လၢကီၢ်ချၢ ပကဘၣ်အိၣ်မူဒ်လဲၣ် တၢ်ဟ့ၣ်ကူၣ်သးခါနီၤ. တမ့ၢ်တၢ်ဟ့ၣ်ကူၣ်လၢအလၢပှဲၤဘၣ်, ဘၣ်ဆၣ်သနာ်က့ ယဆၢမုၢ်လၢ်လၢကကဲထီၣ်တၢ်နၢ်ပၢၢ်လၢ တၢ်နၢ်ပၢၢ်လၢသုဂီၢ်အါထီၣ်တစဲးမ့ၢ်နီၤ. တၢ်တခါန့ၣ် ယအဲၣ်ဒိးတဲဘၣ်ဃးဒီး တၢ်မၤဒၢမၤလီၤလိာ်သးနီၤ, တၢ်ထိတၢ်တီလိာ်သးမ့ၢ်ဂ့ၤ, ဟံၣ်ဖိဃီပူၤ တၢ်မၤဒၢမၤလီၤလိာ်သးမ့ၢ်ဂ့ၤ, တၢ်သူစုနီၤ, တၢ်မၤဒၢမၤလီၤလိာ်သးန့ၣ် တမ့ၢ်ထဲလၢ တၢ်သူစု တၢ်တီလိာ်သး ထိလိာ်သး ဆဲးလိာ်သးယဲန့ၣ် တကးဘၣ်မ့ၢ်နီၤ, ပၣ်ဃုာ်ဒီးတၢ်သူ တၢ်ကတိၤလၢအဆူၣ်အစါ တၢ်တဲပျံၤသ့ၣ်တဖၣ်န့ၣ် ပအိၣ်လၢညါခါဒီးပှၤတဟံးပှၤအရ့ဘၣ်မ့ၢ်ဧါနီၤ, ဘၣ်ဆၣ်ထံကီၢ်တဘ့ၣ်ဒီး ဘၣ်ဆၣ်လၢကီၢ်ချၢထံဒိၣ်ကီၢ်ဒိၣ်ဒီး တၢ်သ့ၣ်တဖၣ်န့ၣ် ပှၤဟံးဝဲအရ့ လီၤတံၢ်လီၤဆဲးလီၤမ့ၢ်နီၤ, အပတီၢ်တုၤလၢပလဲၤအိၣ်လၢ town ပူၤအပတီၢ်သ့မ့ၢ်နီၤ, ပကနၢ်ဟူသးစၢ်တနီၤနီၤန့ၣ် ထိလိာ်သးအ့ၣ်လိာ်သးန့ၣ်မ့ၢ်နီၤ, အဝဲသ့ၣ်ဆိကမိၣ်ဝဲဒၣ်ဒီး တဘၣ်နီတမံၤဘၣ်, သနာ်က့သ့ၣ်ဂ့ၤ တနီၤနီၤန့ၣ် ဘၣ်လဲၤအိၣ်လၢ town ပူၤညါ ခံခါတခါန့ၣ် ယအဲၣ်ဒိးတဲန့ၣ်မ့ၢ်နီၤ, ပှၤဆိကမိၣ်လၢ နမ့ၢ်ဟဲအိၣ်လၢကီၢ်ချၢဒီး နတၢ်အိၣ်မူကဘီထီၣ်ညီထီၣ် တထံၣ်ဃီလီၤမ့ၢ်နီၤ, တမ့ၢ်ဒ်န့ၣ်ဘၣ်. နမ့ၢ်ကၢၣ်နာ်က့န့ၣ် နတအီဘၣ်စ့ဘၣ်မ့ၢ်ဧါနီၤ, ထံကီၢ်လၢကီၢ်ချၢန့ၣ်, အဃိန့ၣ် ပှၤလၢအကၢၣ်ဒီး တအီဘၣ်စ့ဘၣ်, ပှၤလၢ နမ့ၢ်ဘၣ် နမ့ၢ်ခုဒီးနအီဘၣ်လီၤမ့ၢ်နီၤ. အဃိန့ၣ်န့ၣ် နဟဲအိၣ်လၢကီၢ်ချၢန့ၣ် တဘၣ်ဆိကမိၣ်လၢ လၢညါခါယဆိကမိၣ်လၢ ဟဲဒ်အံၤန့ၣ် ကဘီကညီထီၣ်ဘၣ်ယၤန့ၣ်မ့ၢ်နီၤ, နဟဲတုၤလီၤန့ၣ် နကတူၢ်ဘၣ်လၢ ယဘၣ်မၤတၢ်ညါ, ယဘၣ်ဂုာ်ကျဲးစၢးညါ, အဝဲန့ၣ်န့ၣ် normal လီၤမ့ၢ်နီၤ. ပဟဲတုၤသီသီခါဒီး ပဘၣ်ကျဲးစၢးဒၣ်အါန့ၢ်ပှၤညီဒံး ခီဖျိလၢပတၢ်ကတိၤကျိာ်သဲးတအိၣ်ဘၣ်အဃိ ဘျီပတဲပှၤကျိာ်တဘၣ်ဘၣ်အဃိ ဒီးပတၢ်သ့တၢ်ဘၣ် ပ license တအိၣ်လီၤတံၢ်လီၤဆဲးဘၣ်အဃိ ပဘၣ်ကျဲးစၢးဒၣ်အါန့ၢ်ဒံးပှၤကညီ. ဘၣ်ဆၣ်သနာ်က့ ကယီကယီန့ၣ် နာ်သပှၢ်တၢၢ်လၢနတၢ်အိၣ်မူန့ၣ် ကယီကယီန့ၣ် ကကိညၣ်လီၤ နတၢ်အိၣ်သးန့ၣ် ကကိညၣ်လီၤဒီး တၢ်ဘီၣ်တၢ်ညီန့ၣ် နကတူၢ်ဘၣ်လီၤမ့ၢ်နီၤ. သၢခါတခါန့ၣ် ယအဲၣ်ဒိးတဲဘၣ်ဃးဒီး တနီၤနီၤန့ၣ် နၢ်ပၢၢ်ကမၣ်ဝဲတၢ်ကတိၤလၢအန့ၣ်နီၤ, ပတဘၣ်သးပ့ၤနီၣ်ပတၢ်အိၣ်မူလၢညါခါဘၣ်. မ့ၢ်တၢ်တခါန့ၣ်ဒုးမ့ၢ်မ့ၢ်နီၤ, ပတၢ်အိၣ်မူလၢညါခါန့ၣ် မၤသးဒ်လဲၣ်အဃိန့ၣ် ပန့ၢ်ဘၣ်တၢ်ခွဲးတၢ်ယာ်ဒ်အံၤ ပစံးဘျုးဘၣ်အီၤမ့ၢ်ဧါနီၤ. အခီပညီန့ၣ် ပတဘၣ်သးပ့ၤနီၣ်ပတၢ်အိၣ်မူလၢညါခါဘၣ်အဃိန့ၣ် ပကဘၣ်အိၣ်မူဒ်သိးလၢညါခါ ကန့ၣ်တမ့ၢ်ဘၣ်မ့ၢ်နီၤ. နန့ၢ်ဘၣ်တၢ်ခွဲးတၢ်ယာ်လံ နဟဲလၢထံဒိၣ်ကီၢ်ဒိၣ်န့ၣ် လၢနကဟဲဃုတၢ်အိၣ်မူလၢအသီအဂီၢ်မ့ၢ်ဧါ. အဃိန့ၣ်န့ၣ်မ့ၢ်နီၤ, ပမ့ၢ်န့ၢ်တၢ်ခွဲးတၢ်ယာ်လၢပကမၤဂ့ၤထီၣ်ပတၢ်အိၣ်မူန့ၣ် မၤဂ့ၤထီၣ်ဟီမ့ၢ်နီၤ. လၢတၢ်အိၣ်တၢ်ဆိးမ့ၢ်ဂ့ၤ, လၢတၢ်ကူတၢ်သိးမ့ၢ်ဂ့ၤနီၤ, အစှၤကတၢၢ်န့ၣ် ပဟံၣ်ပူၤန့ၣ် ပတလိၣ်လၢလဲၤလူၤဒၢၣ်ထံ ပလိၣ်ဟးဃုထံသ့သ့ကကးလၢၤဘၣ်မ့ၢ်နီၤ, ထံန့ၣ်ဟဲတုၤလၢဟံၣ်ပူၤလံ. အဃိန့ၣ်အစှၤကတၢၢ်န့ၣ် ပပာ်ပတၢ်ဖိတၢ်လံၤဒီးတၢ်အိၣ်တၢ်ဆိးကဆှဲကဆှီ တၢ်တခါန့ၣ် အကဲဝဲဒၣ်ကျဲညီညီတဘိလၢနတဘၣ်လိၣ်သူစ့လၢ မၤလၢဂီၤစ့လၢ နတၢ်အိၣ်မူန့ၣ်ကဖျါဒ်သိးလၢအပတီၢ်အိၣ်ထီၣ်ဘၣ်မ့ၢ်နီၤ. တၢ်ကဆှဲကဆှီန့ၣ် မၤဖျါထီၣ်နတၢ်အိၣ်မူပတီၢ်, မၤဂ့ၤထီၣ်နတၢ်အိၣ်မူပတီၢ်ဖးဒိၣ်ညါမ့ၢ်နီၤ. အဝဲန့ၣ်ကျဲညီညီတဘိ လွံၢ်ခါတခါ တၢ်ကီတၢ်ခဲမ့ၢ်အိၣ်ထီၣ်ဆံးဆံးဖိတမံၤမ့ၢ်ဂ့ၤ, ဖးဒိၣ်မ့ၢ်ဂ့ၤန့ၣ်မ့ၢ်နီၤ, တဘၣ်လိၣ်ထယံာ်ထနီၣ်ဘၣ်. အဝဲန့ၣ် တၢ်ဟ့ၣ်ကူၣ်လၢပှၤလၢဟဲအိၣ်လၢကီၢ်ချၢလွံၢ်ခါတခါအံၤနီၤ. ဘၣ်မတၤလဲၣ်န့ၣ် တၢ်လၢတၢ်ကီတၢ်ခဲန့ၣ် ကွဲန့ၢ်အါထီၣ်ဝဲဒၣ်တၢ်ကီတၢ်ခဲသ့ၣ်တဖၣ် တၢ်ဂ့ၢ်တခါ ဆံးဆံးဖိ နမ့ၢ်တဘှါရှဲဘၣ်န့ၣ် အဝဲအကဲထီၣ်ကဒါအံၤ တၢ်ဂ့ၢ်ကီလၢအခါဃၢၤ အရဲၣ်လီၤသးဖးထီသ့မ့ၢ်နီၤ. ကဲထီၣ်သးလၢန့ၣ်နီၤ, ဘၣ်သ့ၣ်သ့ၣ်ကစးအီၣ်ဆိလၢ ဘၣ်ဟ့ၣ် fine တခါ တဟ့ၣ်ဘၣ်, တဟ့ၣ်ဘၣ်ဘျီလၢခံန့ၣ် ဘၣ်ထီၣ်လၢ rule ဘၣ်ထီၣ်လၢ rule ဘျီန့ၣ် ဟံၣ်ဖိဃီဖိ ကဲထီၣ်တၢ်ကီတၢ်ခဲ လၢကၠိအီၤဒ်န့ၣ် ဖိသၣ်သ့ၣ်တဖၣ်န့ၣ် အဝဲဒၣ် ခီဖျိလၢမိၢ်ပၢ်တၢ်ဂ့ၢ်ကီအိၣ်လၢဟံၣ်အဃိန့ၣ် ဖိသၣ်သ့ၣ်တဖၣ်န့ၣ် ကၠိကိးဒီး မတၤဒုးကိးဒီးယၤန့ၣ် တၢ်ဂ့ၢ်န့ၣ် တွံၢ်တလဲၤအီၣ်သးသ့မ့ၢ်နီၤ. အဃိန့ၣ်န့ၣ် မ့ၢ်သ့န့ၣ် နတၢ်ဂ့ၢ်ကီမ့ၢ်အိၣ်န့ၣ် ဘှါရှဲက့ၤတထံၣ်ဃီတထံၣ်ဃီ, ထံကီၢ်ဖဲန့ၣ် တၢ်ဂ့ၢ်ကီမ့ၢ်အိၣ်ထီၣ်လံန့ၣ် ပှၤဟ့ၣ်ဒုးနၤတၢ်ဆၢကတီၢ် ပှၤသဲးမၤဃာ်ဝဲ တၢ်ဆၢကတီၢ်လၢ နကဘၣ်စံးဆၢကဒါက့ၤ မ့မ့ၢ်ဘၣ် နကဘၣ်ဘှါရှဲက့ၤန့ၣ်နီၤ ပှၤဟ့ၣ်ဒုးနၤတၢ်ဆၢကတီၢ်အိၣ် တဘၣ် ignore အီၤဘၣ်မ့ၢ်နီၤ တဘၣ်ကွၢ်ထလၢအီၤတဂ့ၤ. အဃိန့ၣ် တၢ်ဂ့ၢ်ကီမ့ၢ်အိၣ်န့ၣ် ဘှါရှဲက့ၤတထံၣ်ဃီ ယအဲၣ်ဒိးတဲက့ၤနီၤ လွံၢ်ခါတခါအံၤ ယဲၢ်ခါတခါန့ၣ်နီၤ တဘၣ်လိၣ်ထိၣ်သတြီၤသးဒီးပှၤဃၣ်ဃၢၤတဂ့ၤမ့ၢ်နီၤ. တၢ်လၢအအိၣ်ဒီးနၤ တၢ်လၢနမၤသ့လၢထံကီၢ်တဘ့ၣ်န့ၣ်မ့ၢ်နီၤ မၤနၤလၢအဂ့ၤကတၢၢ်. ဘၣ်မနုၤလဲၣ်န့ၣ် ပမ့ၢ်ထိၣ်သတြီၤသးဒီးပှၤဃၣ်ဃၢၤ မ့ၢ်ယၤနီၤ ပှၤလၢပခိၣ်ပဃၢၤန့ၣ် ပသးလီၤကၢ်သ့, နတၢ်အိၣ်သးဒီးယတၢ်အိၣ်သးန့ၣ် တဒ်သိးဘၣ်. အဃိန့ၣ်န့ၣ် နထိၣ်သတြီၤသးဒီးယတၢ်အိၣ်သးတသ့ဘၣ် မ့ၢ်ယၤနီၤ. လၢတၢ်အိၣ်ဒီးနၤ တၢ်ခွဲးတၢ်ယာ်လၢအိၣ်ဒီးနၤ နမ့ၢ်မၤလၢအဂ့ၤကတၢၢ်န့ၣ် နတၢ်အိၣ်သးန့ၣ် ကဂ့ၤထီၣ်လီၤမ့ၢ်နီၤ. တဘျီတခီၣ်န့ၣ် ပှၤတနီၤနီၤန့ၣ် သးလီၤကၢ်ခီဖျိလၢ ထံၣ်ဘၣ်ဝဲဒၣ်လၢပှၤဝဲဒၣ်ပှၤအဆင်ပြေညါ ယဲဒၣ်အဆင်တပြေနီတဘျီလၢၤဘၣ် ကဲန့ၣ်မ့ၢ်နီၤ. ထံကီၢ်တဘ့ၣ်န့ၣ် ထံကီၢ်တဘ့ၣ်အံၤန့ၣ်မ့ၢ်နီၤ လၢကီၢ်ချၢအံၤန့ၣ်မ့ၢ်နီၤ နမ့ၢ်ဟးထိၣ်သတြီၤဒီးပှၤကညီန့ၣ် ကဲထီၣ်တၢ်ကီတၢ်ခဲလၢနဂီၢ်သ့ တၢ်သးလီၤကၢ်လၢနဂီၢ်သ့မ့ၢ်နီၤ. အဃၣ်ဃၢၤတမံၤန့ၣ် နဘၣ်သ့ၣ်ညါတမံၤလၢ ပဝဲဒၣ်န့ၣ် ပဟဲဘၣ်လၢတၢ်ကီတၢ်ခဲအလီၢ် ပှၤဝဲဒၣ်ပှၤအိၣ်ဖဲန့ၣ် ပှၤအိၣ်လၢအစိၤတဖၣ်အစိၤလံ, ပှၤန့ၢ်ဘၣ်တၢ်ခွဲးတၢ်ယာ်အနံၣ်လၢအကယၤလံမ့ၢ်နီၤ. ပဝဲဒၣ်န့ၣ် ပပီၢ်စးထီၣ်ဟဲသူၣ်ဘၣ်ပတၢ်အိၣ်မူဖဲအံၤလီၤ. အဃိန့ၣ် ပတလိၣ်ထိၣ်သတြီၤသးဒီးပှၤဘၣ်. သနာ်က့ တၢ်လၢပတၢ်အိၣ်သးလၢ အိၣ်ဒီးပှၤ ပတၢ်စံးသ့ၣ်ခီၣ်ဘၣ်လၢအိၣ်ဒီးပှၤန့ၣ် ပသူအီၤလၢအဂ့ၤကတၢၢ်န့ၣ်ဝံၤလီၤမ့ၢ်နီၤ. အဝဲန့ၣ်န့ၣ် နသးကဖှံလီၤမ့ၢ်နီၤ, နသးကမုာ်လီၤ ခီဖျိလၢနမၤ တၢ်လၢနမၤသ့န့ၣ် နမၤအီၤလၢအဂ့ၤကတၢၢ်အဃိ ဃုခါတခါလၢအကတၢၢ်တခါလၢယအဲၣ်ဒိးတဲန့ၣ်မ့ၢ်နီၤ, ထံကီၢ်တဘ့ၣ် ပဆိကမိၣ်လၢ ကိၤလၤဝါသ့ၣ်န့ၣ်နီၤ, အလုၢ်အလၢ်အိၣ်ကဲန့ၣ် ယန့ၣ် တၢ်မံဃုာ်အီၣ်ဃုာ် တၢ်အဲၣ်ဘၢဖိအဲၣ်ဘၢမါန့ၣ် တမ့ၢ်တၢ်နီတမံၤဘၣ်. ကဲန့ၣ်တမ့ၢ်ဘၣ် ထံကီၢ်တဘ့ၣ်န့ၣ် အိၣ်ဒီးတၢ်သိၣ်တၢ်သီစ့ၢ်ကီးလီၤ. ဘၣ်ဃးဒီးဟံၣ်ဖိဃီဖိ တၢ်လီၤမုၢ်လီၤဖးအဂ့ၢ်သ့ၣ်န့ၣ်မ့ၢ်နီၤ. ယအဲၣ်ဒိးတဲန့ၣ် နဟံၣ်ဖိဃီဖိန့ၣ် မ့ၢ်ဃူမး ထံကီၢ် နဟဲအိၣ်လၢကီၢ်ချၢန့ၣ် နတၢ်အိၣ်သးန့ၣ် ကကိညၢ်ဒိၣ်မ့ၢ်နီၤ. ဟံၣ်ဖိဃီဖိကဘၣ်ဃူကဘၣ်မၤစၢၤလိာ်သးတဂၤဒီးတဂၤန့ၣ်နီၤ. နီၢ်ဒီမါဝၤလဲၤတကျိၤယၤတကျိၤန့ၣ် အဝဲကဲထီၣ်တၢ်ကီတၢ်ခဲသ့ၣ်န့ၣ်နီၤ. ဟံၣ်ဖိဃီဖိတနီၤနီၤန့ၣ် တူၢ်ဘၣ်ဝဲဒၣ် တၢ်ကီတၢ်ခဲသ့ၣ်တဖၣ် ဘၣ်မနုၤအဃိလဲၣ်န့ၣ် လၢဝၤအီၤဒီးတကျိၤ, လၢမါအီၤဒီးတကျိၤ ဒီးဖိဒီးလံၤအီၤဒီးတၢ်ကီတၢ်ခဲတကျိၤယဲန့ၣ်မ့ၢ်နီၤ. အဃိန့ၣ် ဟံၣ်ဖိဃီဖိသ့ၣ်တဖၣ် လၢကီၢ်ချၢန့ၣ်မ့ၢ်နီၤ, ပမ့ၢ်ဃူလိာ်သးမး ပမၤစၢၤလိာ်သးတဂၤဒီးတဂၤယဲန့ၣ်မ့ၢ်နီၤ, ပဆီၣ်ထွဲလိာ်သးအန့ၣ်မးန့ၣ် ပတၢ်အိၣ်သးန့ၣ် ကကိညၢ်ဒိၣ်ထီၣ်ချ့ချ့မ့ၢ်နီၤ. ဟံၣ်ဖိဃီဖိမ့ၢ်တဃူဘၣ်န့ၣ် မၤလၢာ်တဂ့ၤလီၤနီၤ. တၢ်လၢ နီၢ်ဒီမါဝၤတၢ်လီၤဖးန့ၣ် လၢကျိၣ်လၢစ့အါန့ၢ်ဒံးတၢ်တ့တၢ်ဖျီန့ၣ် မုၢ်မဆါတနံၤညါအံၤ, အဝဲန့ၣ်န့ၣ်ကဲဒၣ် တၢ်သပှၢ်ကတၢၢ်လီၤမ့ၢ်နီၤ, တၢ်အိၣ်သးသပှၢ်ကတၢၢ်လီၤ. အဃိန့ၣ်န့ၣ် ပဟဲတုၤလၢကီၢ်ချၢဘျီန့ၣ် ပအိၣ်မူဖဲဘၣ်သးအိၣ်မူ ပတလိၣ် နီၢ်ဒီမါဝၤသ့ၣ်လဲၤလၢတဂၤကစၢ်ကျိၤ ပဆိကမိၣ်လၢကိၤလၤဝါသ့ၣ်န့ၣ် အဝဲသ့ၣ် culture န့ၣ်အိၣ်ကဲန့ၣ် ပအိၣ်မူကဲန့ၣ်သ့ၣ်သ့လီၤ ကဲန့ၣ်တမ့ၢ်ဘၣ်မ့ၢ်နီၤ. နမ့ၢ်ထံၣ်ဘၣ်လၢ ပှၤကီၢ်ချၢန့ၣ် တမ့ၢ်ကဲန့ၣ်ဘၣ် ဟံၣ်ဖိဃီဖိလၢ အဃူလိာ်သး လၢအဒိဂ့ၤတဲာ်ဘၣ်န့ၣ် အိၣ်ဒီဒူၣ်ယဲန့ၣ်မ့ၢ်နီၤ, ဟးထံၣ်လၢတၢ်ဒိဂ့ၤတဲာ်ဘၣ်ဟီ တမ့ၢ်တၢ်အိၣ်မူနီၢ်နီၢ်န့ၣ် တမ့ၢ်လၢနထံၣ်လၢတၢ်ဂီၤမူသ့ၣ်တဖၣ်, ပှၤတၢ်အိၣ်မူလၢတၢ်ဂီၤမူပူၤသ့ၣ်တဖၣ်ဘၣ်မ့ၢ်နီၤ. တၢ်အိၣ်မူနီၢ်နီၢ်န့ၣ်နီၤ နကထံၣ်ဒၣ်ပှၤဟံၣ်ဖိဃီဖိန့ၣ် မၤစၢၤလိာ်သး နီၤလိာ်သး ခွဲးဖးလိာ်သး မူဒါသ့ၣ်တဖၣ် ဆီၣ်ထွဲလိာ်သးမ့ၢ်နီၤ. အဝဲန့ၣ်န့ၣ် တၢ်အိၣ်မူနီၢ်နီၢ်န့ၣ် ကန့ၣ်ဟီမ့ၢ်နီၤ. ပမ့ၢ်ဟးကွၢ်လၢတၢ်ဂီၤမူပူၤန့ၣ် ပကဆိကမိၣ်လၢအီၤ ကိၤလၤဝါအလုၢ်အလၢ်န့ၣ် ကန့ၣ်ကန့ၣ်ကန့ၣ်မ့ၢ်နီၤ. ပကဟးဟံးန့ၢ်ဘၣ်ဖုး တၢ်ဒိတၢ်တဲာ်လၢတဂ့ၤဘၣ်တဖၣ်လီၤနီၤ. အဃိန့ၣ်န့ၣ် တဘၣ်နာ်အီၣ်တၢ်လၢနထံၣ်လၢတၢ်ဂီၤမူပူၤသ့ၣ်တဖၣ်တဂ့ၤ. တၢ်အိၣ်မူနီၢ်နီၢ်ပူၤန့ၣ် တမ့ၢ်ဒ်သိးလၢတၢ်အိၣ်တၢ်ဂီၤမူသ့ၣ်တဖၣ်ဘၣ်. အဃိန့ၣ်န့ၣ် ပှၤလၢဟဲတုၤလၢကီၢ်ချၢသ့ၣ်တဖၣ်န့ၣ် နဘၣ်သ့ၣ်ညါတမံၤလၢ မၤဆူၣ်ဒီးနဟံၣ်ဖိဃီဖိတၢ်ရ့လိာ်မုာ်လိာ်ဟီ, နီၢ်ဒီးမုၢ်ဝါတၢ်ရ့လိာ်မုာ်လိာ်နာ်က့ မၤဂ့ၤထီၣ်က့ၤအဟီ ကဲတၢ်ခွဲးတၢ်ယာ်လၢပဂီၢ်လီၤအီၤန့ၣ်အီၤနီၤ. တနံၤညါအံၤ ယတၢ်ဟ့ၣ်ကူၣ်ပှဲၤလီၤနီၤ. တၢ်ဘျုး ယဆၢမုၢ်လၢ်လၢ ကကဲဘျုးလၢနသုဝဲတနီၤနီၤအဂီၢ်နီၤ. Bye bye.